လၢအဂ့ၤတဘျီကဒီး ဂုၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ ယအိၣ်ဒီးတၢ်ကစီၣ်တခါဒီးလၢညါ မဟါတဟါခံသီန့ၣ် ယကတိၤဘၣ်ဃးလၢတၢ်ကစးနးပၠး တၢ်ကထီဒါပဒိၣ် ဒီးတၢ်ကပာ်ဖျါထီၣ်သးလၢကီၢ်ကၠီၣ်တဲၣ်ပူၤအါအါဂီၢ်ဂီၢ်လၢပှၤဒူပှၤဃိၤအတၢ်ပနီၣ်အလီၢ် တၢ်သ့ၣ်နီၣ်အလီၢ် ကၠီၣ်တဲၣ်ကိးဝဲ အနုစၣ်ဝရီဆဲနီၤ ဘၣ်ဆၣ်တနံၤညါအံၤ တၢ်ဂ့ၢ်တၢ်ကျိၤလၢကဖျါထီၣ်ဝဲန့ၣ် ပကဘၣ်ကွၢ်လၢမုၢ်ဃ့လီၤတကပၤ အဝဲမ့ၢ်ကီၢ်ကၠီၣ်တဲၣ်ထံရူၢ်ကီၢ်သဲးလၢ ပဒိၣ် ကီၢ်ခိၣ်တစံၣ်လီၤဘၣ် ကစံၣ်လီၤတစံၣ်လီၤတၢ်တခါန့ၣ် အဝဲဂဲၤဝဲဒၣ် ပတသ့ၣ်ညါတၢ်လၢအကိပူၤဘၣ်. ဘၣ်ဆၣ်နာ်က့ တၢ်အိၣ်ဖျါဒီး social media လၢတၢ်ကစီၣ်န့ၣ် ပလူၤပိာ်ထွဲအီၤ ဒီးတသ့ဖဲသ့ ကဟဲတဲပၠးဒီပုၢ်ဝဲၢ်န့ၣ်လီၤ. တနံၤညါဃီတၢ်ဖးဘၣ်ဝဲ 28 သီဒ်သိး ကၠးတူာ်ဖီ မ့ၢ်ဂ့ၤ အဖှဲးစံဒူၣ်န့ၣ် ပှၤအဂၤ 20 ဘျဲၣ်လၢတီခိၣ်ရိၣ်မဲ ဒီဒူၣ်ဒီထၢလီၤ. ဒီး คุณสนธิ ลิ้มทองกุล ဒီး အဝဲဒၣ် เสรีพิสุทธิ์ တဲမံၤယၤဝ့ၢ်စ့ၢ်ကီးအိၣ်ဒီဒူၣ်ဒံး ပှၤလၢမၤသကိးတၢ်ဒ်အံၤသ့ၣ်တဖၣ် အဝဲတဂီၤညါအံၤ တၢ်ကစီၣ် update ထီၣ်အသးဖဲမုၢ်ဂီၤခီဖဲ 9 နၣ်ရံၣ် 32 မံးနံးန့ၣ် စံးဝဲဒၣ် คปท. เดินหน้าจากทำเนียบ ร่วมชุมนุมอนุสาวรีย์ชัย พิชิตเชื่อหาก ปปช. ออกมาเยอะ ความกดดันเทไปที่ รบ. รัฐบาล န့ၣ်နီၤ အဝဲဒၣ်ကွဲးဖုၣ်ဝဲဒၣ်နီၤ ပမ့ၢ်ဖးလၢအကျိၤပှဲၤန့ၣ် ပကတဲဒ်လဲၣ်နီၤ ပှၤသဝီဖိ တၢ်လၢခနၣ်န့ၣ် ပှၤတဒူၣ်တဖု တကဝၢနီၤ ခီလ့ၣ်ကၠိဖိဒီးထံဖိကီၢ်ဖိသ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ပညိၣ်ကွၢ်စိလၢအဝဲကဆီတလဲဒီးမၤဂ့ၤထီၣ်ဝဲထံကီၢ်တၢ်ပၢတၢ်ပြး အဝဲစးထီၣ်ဟးဝဲဒၣ်လၢဘျီၣ်ဒိၣ်အမဲာ်ညါ ဒီးကလဲၤပာ်ဖှိၣ်ထီၣ်ဝဲအသးဒီးပှၤဂီၢ်မုၢ်ဂီၢ်ပၤလၢ ပှၤဒူပှၤဃိၤအတၢ်ပနီၣ်အလီၢ်န့ၣ်လီၤ. တဲဝဲဒၣ်ဒ်အံၤ ပနာ်သပှၢ်တၢ်လၢပှၤထံဖိကီၢ်ဖိဟဲထီၣ်မ့ၢ်အါန့ၣ် ကမ့ၢ်တၢ်ဆီၣ်သနံးဝဲဒၣ် ပဒိၣ်တဖုအံၤ လၢအလိကတိၤ အဝဲလၢအတဟးထီၣ်ကွံာ်ဘၣ် တပာ်လီၤန့ၢ်က့ၤတၢ်စိတၢ်ကမီၤဘၣ်န့ၣ်လီၤ. ပမ့ၢ်ကွၢ်က့ၤဒီး မ့ၢ်တၢ်လၢအကီက့ၤနီၤ ခဲအံၤ ပဒိၣ်ဟီဒီးအဘၣ်ပၢပြးဝဲဒီးထံဆၢကီၢ်ဆၢအတၢ်ရဲၣ်တၢ်ကျဲၤဒီးအိၣ် ဒီးပှၤနီၢ်စံၣ်ထီၣ်လီၤဆီဒီးအိၣ် ကစံၣ်ထီၣ်ခါအံၤဒီး ကမ့ၢ်တၢ်စံၣ်ထီၣ်ဝဲဒၣ်လၢမံၤတဂ့ၤသၣ်တဝါဘၣ် ဒီးမၤဝဲတသ့စ့ၢ်ဘၣ်. ဒီးချုးလၢကစံၣ်ထီၣ်န့ၣ် ကဘၣ်မ့ၢ်လၢတၢ်ခွဲးသိၣ်ခွဲးပျီမၤဘၣ်ဘျိးဘၣ်ဒါက့ၤတၢ်ရဲၣ်တၢ်ကျဲၤတၢ်ဂ့ၢ်တၢ်ကျိၤ လၢအကဲထီၣ်သးလၢထံဆၢကီၢ်ဆၢသ့ၣ်တဖၣ် ဒီးလၢအကဲထီၣ်သး အမံၤတမုာ်သၣ်တမုာ်ဘၣ်လၢ government အသကွီၢ်ဒၣ်ဝဲအပူၤစ့ၢ်ကီးမ့ၢ်ဝံၤမးန့ၣ် အဝဲသ့ၣ်ဟးထီၣ်ဝဲဒၣ်ကသ့ အဝဲဒၣ်န့ၣ် ပှၤကဲဝဲဒၣ် government ကိးဒူၣ်န့ၣ် ဟ့ၣ်ဝဲတၢ်အရ့ဒိၣ်လၢတၢ်ဂ့ၢ်တခါအံၤန့ၣ်လီၤ. ပကတဲမးလၢတၢ်ဘံဘူ တၢ်တဂၢၢ်တကျၢၤဘၣ် ဘၣ်ဃးလၢကီၢ်ကၠီၣ်တဲၣ်တၢ်ပၢတၢ်ပြးန့ၣ် အိၣ်ထီၣ်ဝဲဒၣ်အဖၢမုၢ်န့ၣ်လီၤ. ခဲကနံၣ်အံၤနီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူအမဲာ်ညါကအံၤ တဲဝဲပကဘၣ်ခိးကွၢ်ဒံးလၢမုၢ်ဃ့လီၤတကပၤနီၤ တဲဝဲဒၣ် ဒီးပတၢ်ပာ်လီၤသးသၢထံၣ် အခိၣ်သ့ၣ်သၢထံၣ်နီၤ တကွဲးလီၤဝဲ တကွဲးလီၤဝဲ ကလဲၤကွၢ်ဝဲလၢတၢ်ကစီၣ်ထံၣ်နီၤ ဒီးပနာ်သပှၢ်တၢၢ်လၢ ပကဒိးန့ၢ်တၢ်ဆီတလဲ ဒီးတၢ်ဆီတလဲအသးန့ၣ် အဝဲဒၣ် ကဘၣ်မ့ၢ်လၢ မုၢ်နၤခီ 9 နၣ်ရံၣ်ဆူအမဲာ်ညါန့ၣ် ပကထံၣ်ဘၣ်တၢ်ဆီတလဲအသး လၢတၢ်ပာ်ဖှိၣ်ထီၣ်လိာ်သးတဘျီညါအံၤန့ၣ်လီၤ. 28 ဃု 2025 တၢ်လီၢ်တၢ်ကျဲဃီန့ၣ် ကွဲးဝဲဒၣ် บริเวณสะพานชัย สะพานชมัย အဝဲဒၣ် สะพานชมัย မရူၡ့ ဘူးလီၤဝဲအသးဒီး ပဒိၣ်တၢ်မၤလီၢ်အဝဲၤလီၢ်ခိၣ်သ့ၣ် ပကိးမးလၢဘျီၣ်ဒိၣ်အတၢ်မၤလီၢ်နီၤ ပှၤအမံၤလၢ พิชิต ชัยมงคล အဝဲမ့ၢ်ဝဲဒၣ်ပှၤခိၣ်တဂၤနီၤ လၢခီလ့ၣ်ကၠိဖိခိၣ်က့ၤ ဒီးလၢပှၤသဝီဖိက့ၤ အဝဲကတိၤပာ်ဖျါထီၣ်ဝဲဒၣ်လၢတၢ်ကစီၣ်နီၤ တဲဝဲဒၣ် ဒ်အံၤနီၤ ပကမျၢၢ်ဖိသ့ၣ်တဖၣ် ပဟဲထီၣ်ဒီးပဟးလၢပခီၣ်နီၤ ဒ်သိးလၢ ပကလဲၤပာ်ဖှိၣ်ထီၣ်လိာ်သးလၢပှၤဒူပှၤဃိၤအတၢ်ပနီၣ်အလီၢ် ကိးဝဲဒၣ်လၢ อนุสาวรีย์ชัย န့ၣ်လီၤ. ชัยสมรภูมิ နီၤ ပှၤဒုးတၢ်လၢခံလၢပျၢၤတဒူၣ်အမံၤအသၣ် အဂ့ၢ်အကျိၤဒီးအဂီၤသ့ၣ်တဖၣ် ပှၤကၢပာ်န့ၢ်ဝဲဖဲန့ၣ် ဒီးပှၤဆီထီၣ်တၢ်ထူၣ်ဖးဒိၣ်သ့ၣ်တဖၣ် ဒ်သိးလၢဖိလံၤသ့ၣ်တဖၣ်ကမၤလိဘၣ်က့ၤဝဲတၢ်စံၣ်စိၤတဲစိၤအတၢ်လီၢ်နီၤ. အဃိသတးန့ၣ် အတဲဘၣ်ဃးဒၣ်လၢတၢ်ဃ့တၢ်ခွဲးတၢ်ယာ်လၢကမၤတၢ်လၢတနံၤညါ 28 သီတနံၤညါအံၤ, ဒီးလၢအခီၣ်ထံးန့ၣ် ပကစးထီၣ်ဝဲဒၣ်လၢ 4 နၣ်ရံၣ် လၢမုၢ်ဃ့လီၤတကပၤဘၣ်ဆၣ်သနာ်က့နီၤ ပှၤလၢအဲၣ်ဒိးလဲၤထီၣ်ကတိၤဝဲတၢ်လၢ state အခိၣ်လၢပှၤကမျၢၢ်မဲာ်ညါန့ၣ် အါအဃိသတးန့ၣ် ပဆီတလဲက့ၤဝဲဒၣ် ပကထံၣ်ဖှိၣ်လိာ်သးလၢပှၤဒူပှၤဃိၤအတၢ်ပနီၣ်လီၢ်န့ၣ် ဖဲနၣ်ရံၣ် 10 နီၤ, ပကစးထီၣ်ဝဲအခီၣ်ထံးခီၣ်ဘိလၢသီခါ အတၢ်ထုကဖၣ်အတၢ်အိးထီၣ် ဒီးပက ကၠီၣ်တဲၣ်ကိးဝဲ ทำบุญ နီၤ, ပကမၤဘူၣ်စ့ၢ်ကီးသီခါနီၤ, ဒီးတနံၤညါအံၤ ပကကတိၤတၢ်ဒီးကမျၢၢ်ဖိတခူထီၣ်ဒုးဆူၣ်ထီၣ်တၢ်ဂံၢ်တၢ်ဘါန့ၣ် တုၤဝဲဒၣ်လၢ 9 နၣ်ရံၣ်မုၢ်နၤခီညါန့ၣ်လီၤ. စးထီၣ်နၣ်ရံၣ် 10 ဒီးတုၤဝဲဒၣ်လၢ 9 နၣ်ရံၣ်မုၢ်နၤခီ ပကတဲမးခဲလၢာ်ခဲဆ့ဒုး အနၣ်ရံၣ် 10 နီၤ ပာ်လီၤဝဲဒ်န့ၣ်နီၤ. ဒ်သိးလၢပအၢၣ်လီၤကျီလီၤဒီးပတဲသကိးဒီးပၢၤကီၢ်သ့ၣ်တဖၣ်န့ၣ်နီၤ, ဒီး အခီပညီပအၢၣ်လီၤကျီလီၤလၢပကပတုာ်ကွံာ်တၢ်ဆၢကတီၢ်ဒီးနၣ်ရံၣ်ဖဲလဲၣ်န့ၣ် ပကမၤလၢပှဲၤဝဲဒၣ်န့ၣ်လီၤ. ဒီးပှၤမၤတၢ်ကစီၣ်သံကွၢ်အီၤတၢ်အိၣ်သးခါအံၤန့ၣ် အဝဲလဲၤထီၣ်ဝဲဒၣ်တဂ့ၤဘၣ်သ့ၣ်တဖၣ်ဧါ, နတၢ်အိၣ်ဖှိၣ်အိၣ်ရိသ့ၣ်တဖၣ်အံၤမ့ၢ် အကျဲခါဆူညါနကခါထီၣ်ခီၣ်န့ၣ် မ့ၢ်အဂ့ၤမ့ၢ်တဂ့ၤလဲၣ်. พิชิต ခီန့ၣ် တဲဝဲဒၣ်နီၤ တဲဝဲဒၣ်ပဒီးထံကီၢ်အတၢ်အိၣ်သးမး အဝဲဒၣ်န့ၣ် ပတၢ်ဘၣ်ယိၣ်တအိၣ်ဘၣ်မး တဲဝဲဒၣ်နီၤ. အခါအံၤန့ၣ် လၢပတၢ်ပာ်ဖှိၣ်ထီၣ်လိာ်သးတဘျီညါ ပှၤအါအါဂီၢ်ဂီၢ် ဒီးပကစၢ်ပှၤဒၣ်ဝဲသ့ၣ်တဖၣ်န့ၣ် အိၣ်ဒီးတၢ်ဘံၣ်တၢ်ဘၢလီၤတံၢ်လီၤဆဲး လၢဃုာ်ဒီးပၢၤကီၢ် ဘၣ်ဆၣ်သနာ်က့ ပပာ်ဆံးဒီးပဆိကမိၣ်ကပာ်လဲၤကပာ်အီၤတသ့ဘၣ်. ဘၣ်မတၤဒ်လဲၣ်နီၤ ပပာ်ဖှိၣ်ထီၣ်ပပှၤသ့ၣ်တဖၣ်လၢအပိာ်ခွါလၢအဂ့ၤဂ့ၤဘၣ်ဂ့ၤ ကလဲၤထ့ဃုာ်တၢ်မၤသကိး မၤသကိးကွၢ်ဟုၣ်ကွၢ်စူၤတၢ်ဃုာ်ဒီးပၢၤကီၢ်န့ၣ်လီၤ. တၢ်ဘၣ်ယိၣ်န့ၣ်မ့ၢ်ဝဲဒၣ်ပှၤလၢကါဃၢၤလၢအကဟဲဒုးအိၣ်ထီၣ်တၢ်သတူၢ်ကလာ်, တၢ်သတူၢ်ကလာ်န့ၣ် မ့ၢ်လၢတၢ်စုတၢ်ကဝဲၤလၢမတၤဒ်လဲၣ်, အဝဲန့ၣ်မ့ၢ်တၢ်ဘၣ်ယိၣ်စ့ၢ်ကီး အဝဲဒၣ်ပာ်ဖျါထီၣ်ဝဲဒ်န့ၣ် ဒီးတကးဒံးဘၣ် ပှၤမံၤလၢ นายพิชิต တဂၤအံၤ တဲအါထီၣ်ဝဲဒၣ်နီၤ ပအိၣ်ဒီးတၢ်ဆီလီၤဝဲဒၣ်က့ၤ ကပှဲၤထံဝဲဒၣ်ပှၤလၢကဟဲနုာ်ဃီၤ နကလဲၤလၢလဲၣ် နတၢ်လိၣ်အိၣ်ဖဲလဲၣ်, နကလဲၤမၤမတၤဒ်လဲၣ် နကလဲၤဃီၤလၢပှၤဒူၣ်ဒူၣ်န့ၣ်အကျါ နလဲၤနတၢ်ပညိၣ်ဒ်လဲၣ် ပှၤကဘၣ်ဃိဝဲဒၣ်အလိၤအယီခဲလၢာ်ခဲဆ့ ဝံၤမးန့ၣ် ပျၢ်ဃီၤလၢကလဲၤနုာ်ဃီၤဝဲဒၣ်လၢ အဝဲဒၣ်ဘူးဝဲဒၣ်ဒီးတၢ်အိၣ်ဖှိၣ်လီၢ်နီၤ. တၢ်ကီၢ်ကၠီၣ်တဲၣ်န့ၣ် ကအံၤလီၤ တၢ်လၢထံကီၢ်လၢအအိၣ်ဒီးလိၣ်ဒီးပာ် democracy အဝဲပာ်ဖျါထီၣ်သးသ့ မ့ၢ်လၢတမၤဟးဂူာ်ဟးဂီၤတၢ်ဘၣ်နီၤ အဝဲသ့ၣ်ပာ်ဖျါထီၣ်သး မ့မ့ၢ်လၢအဆူၣ်အကိၤနီၣ်မ့ၢ်န့ၣ် မ့ၢ်တလၢဒုးတၢ်ဟးဂူာ်ဟးဂီၤတၢ်ဒွဲၣ်အူဒုးအိၣ်နၤလၢအပူၤကွံာ်နီၤ. ဘၣ်ဃးလၢတၢ်ဟံးတၢ်ဘံၣ်တၢ်ဘၢန့ၣ် တဲဝဲဒၣ်ပပှၤသ့ၣ်တဖၣ် ဖီၣ်လီၤစုဒီးပၢၤကီၢ်ဒီးသုးသ့ၣ်တဖၣ်န့ၣ် ကွၢ်ထွဲဝဲဒၣ်န့ၣ်လီၤ. ယကပဲာ်ထံနီၤဖးခဲကီတက့ၢ်နီၤ. พิชิต တဲကဒီးဝဲဒၣ် ပတၢ်ပာ်လီၤသးန့ၣ် အိၣ်ဝဲဒၣ်သၢထံၣ်, ပတၢ်ဃ့ထီၣ်လၢတၢ်ပာ်ဖှိၣ်ထီၣ်သးတဘျီညါအံၤ တၢန့ၣ် ကီၢ်ခိၣ် แพทองธาร န့ၣ် ကဘၣ်ဃ့လီၤကွံာ် စံၣ်လီၤကွံာ်လၢအလီၢ်အလၤ ကၠီၣ်တဲၣ်ကိးဝဲ ลาออก ခံထံၣ်တထံၣ်န့ၣ် พรรคร่วมรัฐบาลต้องถอนตัว အခီပညီ ဖၣ်တံၣ်လၢအမၤသကိးတၢ်ဒီး เพื่อไทย ဒီး government ဒူၣ်န့ၣ် ကဘၣ်ထုးထီၣ်ကွံာ်အသး, အဝဲဒၣ်န့ၣ် မ့ၢ်ပတၢ်ဃ့ထီၣ်ဒီးပတၢ်ပာ်ဖှိၣ်ထီၣ်သး, တၢ်ဂ့ၢ်သၢမံၤတမံၤန့ၣ် ကွဲးဝဲဒၣ်လၢ ကၠီၣ်တဲၣ်ကျိာ် การแสดงพลังจุดยืนในการปกป้องอธิปไตยของชาติ สำหรับการชุมนุมวันนี้จะมีการประเมินสถานการณ์ตลอด รวมถึงการประกาศทิศทางภายหลังจากวันนี้จะมีการดำเนินการในรูปแบบไหนอย่างไรต่อไป วันนี้จะเป็นไปตามกรอบเวลา 21 นาฬิกา จึงจะมีการกำหนดกิจกรรมต่อไป သၢမံၤတမံၤန့ၣ် တဲဝဲဒၣ်တၢ်ဟဲပာ်ဖျါထီၣ်သးတနံၤညါ မ့ၢ်ဒ်သိးလၢပကခါထီၣ်ခီၣ်ဆူၣ်ထီၣ်ခါဆူညါ ဒီးပတၢ်တိာ်ကျဲၤသ့ၣ်တဖၣ်န့ၣ် ပကမၤသကိးအီၤဒီး ပကဒုးသ့ၣ်ညါကမျၢၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်လၢအဝဲဒၣ်ဟဲပာ်ဖှိၣ်ထီၣ်ဃုာ်သးဒီးပှၤသ့ၣ်တဖၣ် ဘၣ်ဆၣ်နာ်က့ကအိၣ်ဝဲလၢတၢ်ဆၢကတီၢ်လၢ 9 နၣ်ရံၣ်မုၢ်နၤခီန့ၣ်လီၤ. ဒီးအဝဲန့ၣ် ပကတဲလီၤကျၢၤကဒီးကမျၢၢ်သ့ၣ်တဖၣ်လၢ ပကစးထီၣ်ကဒီးပတၢ်ပာ်ဖှိၣ်ထီၣ်သးဖဲလဲၣ်တနံၤလဲၣ်, ဒီးပကလဲၤပာ်ဖှိၣ်ထီၣ်သးတၢ်လီၢ်ဖဲလဲၣ်တတီၤလဲၣ်. အဝဲမ့ၢ်စ့ၢ်ကီးတၢ်ဘၣ်ယိၣ်တခါက့ၤ ဒီပုၢ်ဝဲၢ်နီၤ, မ့ၢ်ဘံဘူစၢၤသၢဒီး ယဆိကမိၣ်သးလၢခိၣ်နၢ်ကဘၣ်ဟးထီၣ်ကွံာ်ဆိ, ဒီးမ့ၢ်ဟးထီၣ်ကွံာ် မ့ၢ်မၤဝဲဒၣ် ဆူၣ်ဆူၣ်ကိၢ်ကိၢ် ကဆ့ၣ်နီၤဒံးလၢအလီၢ်ဆ့ၣ်နီၤဒီး ကသူအီၤဝဲပၢၤကီၢ်သ့ၣ်တဖၣ် ပၢၤကီၢ်တနီၤနီၤ ကဘၣ်ဆီၣ်ဖျိးကွံာ်ဝဲပှၤဟဲစးနးပၠးသ့ၣ်တဖၣ်န့ၣ် တၢ်ကီလၢပၢၤကီၢ်အဂီၢ်, ပှၤသဝီဖိအစုကဝဲၤတအိၣ်ဘၣ် ဘၣ်ဆၣ် တုၤလၢအဝဲဟူးထီၣ်တဘျီဒီး တနုာ်တၢ်နီၤ ပှၤမ့ၢ်မၤဒၢၣ်မၤလီၢ်ဒီး ပၢၤကီၢ်မ့ၢ်ဖီၣ်တၢ်သိၣ်တၢ်သီလၢဃံးဃံးဒီး အဝဲဒၣ်အံၤ တၢ်ကိၢ်ကကိၢ်လူၤကကလၢ်ထီၣ်ဝဲဆူအမဲာ်ညါဖးဒိၣ်န့ၣ်လီၤ. အဃိသတးန့ၣ် တဲဝဲဒၣ်နီၤ ပဟးဆှဲးဘၣ်ဃးလၢကျဲမုၢ်ကျဲဘိလၢပှၤမၤအီၣ်မုၢ်ကျိၤဝဲၤကွာ်ဒီးပှၤခူဖိဝ့ၢ်ဖိလၢကလဲၤတၢ်က့ၤတၢ်သ့ၣ်တဖၣ်နီၤ, ကလဲၤဘၣ်ဝဲမုာ်မုာ်က့ၤဘၣ်မုာ်မုာ် ပတမၤတံာ်တာ်အတၢ်လဲၤတၢ်က့ၤဘၣ်, ဒီးအဝဲလ့ၣ်မ့ၣ်အူသ့ၣ်တဖၣ်လၢဟီၣ်ခိၣ်လာ်မ့ၢ်ဂ့ၤ လၢတၢ်ဖးဖီမ့ၢ်ဂ့ၤနီၤ လဲၤဝဲဒၣ်န့ၢ်ဒံးအလီၢ်လီၢ်န့ၣ်လီၤ. ဒီးပအိၣ်စ့ၢ်ကီးဒီးကျဲသတူၢ်ကလာ်အကျဲ ဒီးပတပံးဃာ်ဝဲဒၣ်တၢ်ဆါဟံၣ်အကါစ့ၢ်ကီးဘၣ် လၢကဟဲ တၢ်မ့ၢ်ကဲထီၣ်အသးမး တၢ်ဝဲအံၤ အတၢ်ပညိၣ်ဝဲပှၤသၢဖုလွံၢ်ဖုညါ ဒီပုၢ်ဝဲၢ်ဟူးထီၣ်ဝဲခဲလၢာ်လၢကီၢ်ကၠီၣ်တဲၣ်ပူၤ, တၢ်လၢညါခီန့ၣ် ပှၤဆ့ကၤဂီၤန့ၣ် အဝဲဒၣ်မၤစၢၤဝဲဒၣ်ဖုၣ်ထါအဖါတံၢ် မ့ၢ်ဝဲဒၣ်ဖုၣ်ထါအပှၤ, ခါအံၤပှၤဆ့ကၤဂီၤဃၣ်ကဒါက့ၤသး ဟးက့ၤကဒါက့ၤလၢ ပှၤအိၣ်ဖှိၣ်တဒူၣ်အံၤ ပၣ်ဃုာ်ဒီးပှၤလၢအဆှၢတၢ်သ့ၣ်တဖၣ် ကနၣ်ပၠးကွၢ်သုနီၤ, တမ့ၢ်တၢ်လၢအယိယိဖိဘၣ် ဒီပုၢ်ဝဲၢ် တၢ်ဆီတလဲကအိၣ်ထီၣ်ဝဲခီဖျိလၢကမျၢၢ်အတၢ်စိတၢ်ကမီၤ, ဘၣ်မတၤဒ်လဲၣ် ပှၤခိၣ်ပှၤနၢ်လၢအလဲၤထီၣ်ကဲဝဲန့ၣ် မ့ၢ်ဝဲဒၣ်ကမျၢၢ်ပာ်ထီၣ်အီၤ ဒီးကမျၢၢ်န့ၣ် ဖၠူးကွံာ်အီၤကနဲၣ်န့ၣ် ခီဖျိလၢတၢ်ပာ်ဖှိၣ်ထီၣ်သးအဂ့ၢ်အကျိၤဝဲအံၤလီၤ. တဲယိယိ တဲမုာ်မုာ် ကွဲးလီၤမံၤနာ်က့ ခိၣ်နၢ်တဟးထီၣ်ဘၣ်. အဒိ အဒိတမ့ၢ်ဘၣ် တၢ်အနီၢ်ကီၢ် ကဲထီၣ်သး ကလၢာ်ဝဲဒၣ်စ့ကျိၣ်သ့ၣ်တဖၣ်အါအါဂီၢ်ဂီၢ်လၢတၢ်ပာ်ဖှိၣ်ထီၣ်သးသ့ၣ်တဖၣ်ကသံၣ်ကပါမး တၢ်တဘျုးမံၤတၢ်အီၣ်တၢ်အီ ဖံၣ်ဆံးန့ၣ် ကတိၤအါထီၣ်ကဒီးဝဲကအံၤ ဒီပုၢ်ဝဲၢ်ကနၣ်လံဘျီ ယကတဲညီလၢဘျဲးဘျဲးဘျီဘျီတက့ၢ် ဒီပုၢ်ဝဲၢ်နၢ်ကပၢၢ်ဒၣ်ဝဲနီၤ. မ့မ့ၢ်လၢ တၢ်ခါးမၣ်ဆ့ၣ်ဝဲပှၤသဝီဖိ ပှၤထံဖိကီၢ်ဖိသ့ၣ်တဖၣ်လၢကဟဲပာ်ဖှိၣ်ထီၣ်သးန့ၣ် ကိးကပၤဒဲး မုၢ်နုာ်မုၢ်ထီၣ်ကလံၤထံးကလံၤကၠီၣ် ကဟဲဝဲဒၣ်ဒီဒူၣ်ဒီထၢ လၢကီၢ်ရ့ၣ်အါဘ့ၣ်န့ၣ်လီၤ. ပကထံၣ်ဖှိၣ်လီၤသးဒီး ပကထံၣ်ဘၣ်ဝဲတနံၤညါအံၤ တဲဝဲဒၣ် ယိၤအနီၣ်တယၢ်န့ၣ် ကဒံဝ့ဒံဝီၤဝဲဒၣ်လၢတၢ်လီၢ်လၢပှၤဒူပှၤဃိၤ အတၢ်ပနီၣ်အလီၢ်န့ၣ် တယၢ်ပာ်န့ၣ်လီၤ. ဘၣ်ဆၣ်သနာ်က့ ခါအံၤ ပဒိးန့ၢ်ဘၣ်တၢ်ကစီၣ်လၢ ဘီဝ့ၢ်ဘီကီးပှၤလၢကဟဲပာ်ဖှိၣ်ထီၣ်သးဒီးပှၤန့ၣ် ဘၣ်တၢ်မၤဃံးအီၤလၢပၢၤကီၢ်တပျဲအဝဲသ့ၣ်ဘၣ်နီၤ. အဝဲဒၣ်န့ၣ် ကဘၣ်မ့ၢ်ဝဲပဒိၣ်အတၢ်ဟ့ၣ်လီၤတၢ်ကလုၢ် ဒီး ပဟဲပာ်ဖှိၣ်ထီၣ်သးတဘျီညါအံၤ တဘၣ်ဃးလၢထံရူၢ်ကီၢ်သဲးဘၣ်. တၢ်အနီၣ်အသံးန့ၣ် မ့ၢ်တၢ်ပၢၤဃာ်ဝဲကီၢ်ကၠီၣ်တဲၣ်အတၢ်မ့ၢ်တၢ်အဟီၣ်ခိၣ်လီၢ်သ့ၣ်တဖၣ် ဒ်သိးပဒိၣ်မၤဝဲတဘူၣ်ဘၣ် မၤဝဲတသ့ဘၣ် မၤဝဲတညီဘၣ်န့ၣ် ပဝဲဒၣ်ပထံၣ်လၢမ့ၢ်မၤဝဲဒၣ်န့ၣ်သ့ခီဖျိလၢတမၤဝဲဘၣ်ခီဧါ. အဝဲဒၣ်မ့ၢ်တၢ်ပၢၤဃာ်က့ၤပထံပကီၢ် ဒီးပတၢ်မ့ၢ်တၢ် အဃိသတးန့ၣ် ပဃ့ကညးလၢ ပၢၤကီၢ်မ့ၢ်ဂ့ၤ သုးမ့ၢ်ဂ့ၤ ပှၤဘၣ်မူဘၣ်ဒါမ့ၢ်ဂ့ၤ ကပာ်ဖှိၣ်ထီၣ်လိာ်သးဒီးပှၤ တမ့ၢ်လၢတြီဘၣ် မ်ကပာ်ဖှိၣ်ထီၣ်လိာ်သးဒီးပှၤ ဘၣ်မနုၤလဲၣ် ပဟ့ၣ်ဂံၢ်ဟ့ၣ်ဘါသု သုမ့ၢ်အဲၣ်ထံအဲၣ်ကီၢ် ဒီးသုမ့ၢ်တဟ့ၣ်လီၤကွံာ်သုဟီၣ်ခိၣ်လၢ Cambodia ဘၣ်န့ၣ် အခီပညီန့ၣ် မ့ၢ်တၢ်ပာ်ဖှိၣ်ထီၣ်လိာ်သး အဝဲအံၤကကဲဘျုးဝဲဒၣ်ဒီးကဆူၣ်ထီၣ်ဝဲကွ့ၢ်ကွ့ၢ်လီၤ. အဝဲအံၤတၢ်ကစီၣ်စံးဝဲ တၢ်ပဲာ်ထံနီၤဖးန့ၣ် တၢ်ခဲလၢာ်ခဲဆ့မ့ၢ်ထံရူၢ်ကီၢ်သဲးလီၤ. ဒီးဆၢကတီၢ်ဖဲဝဲဒၣ် ကီၢ်ခိၣ်ဒီး government တဒူၣ်အဂံၢ်စၢ်လီၤ ဒီးဘၣ်သဂၢၢ်ဒီးကလံၤမုၢ်တွၤအါဆၢကတီၢ်န့ၣ် တၢ်ခွဲးတၢ်ယာ်အိၣ်ကဒီးဝဲဒၣ်လၢပှၤကၢ်ဃၢၤတဖု လၢအဲၣ်ဒိးဟဲထီၣ်ဝဲဒၣ်လၢပဒိၣ်တဖုအလီၢ် ပတဲလိၤလိၤမး အဝဲန့ၣ်တၢ်ပဲာ်ထံနီၤဖး ပကလဲၤကွၢ်ဒီးလၢကီၢ်ခိၣ်ဖဲထီထါ အတၢ်ကတိၤတဲဝဲဒၣ် အဝဲလီၤတၢ်ကလုၢ်တဲဝဲဒၣ် ပှၤလၢကဟဲပာ်ဖှိၣ်ထီၣ်သးအံၤ မ့ၢ်ဝဲတၢ်ခွဲးတၢ်ယာ်လၢအဝဲသ့ၣ်တဖၣ်မၤဝဲဒၣ်သ့, ဒီးပဝဲဒၣ် government န့ၣ် ပကတီၤသးလၢပကကတိၤသကိးတၢ်ဒီးအီၤလၢ တၢ်ကတိၤလၢစပွဲခိၣ်စ့ၢ်ကီးန့ၣ်လီၤ. တဲဝဲဒၣ်နီၤ, မ့ၢ်ထံၣ်ဝဲပှၤသီးဆ့ကၤဝါန့ၣ် တဲမ့ၢ်နကဲပှၤလၢအလဲၤစးနပၠးပဒိၣ်တခီဧါ, တဲလိာ်ခိၣ်လိာ်ကွဲဝဲဒၣ်အိၣ်ဒံးစ့ၢ်ကီးဝဲဒၣ်န့ၣ်လီၤ. ပကပိာ်ထွဲတနံၤညါအံၤ ဒီနံၤကျၢၤ ဒီးမုၢ်ဟါလီၤတကပၤ တၢ်နီၣ်တၢ်သံးလၢကဖျါထီၣ်ဒီးပဒိၣ် ကဆ့ၣ်နီၤဘၣ်ဒ်လၢအလီၢ်ဆ့ၣ်နီၤဧါ, ကီၢ်ခိၣ်ကဆ့ၣ်နီၤဘၣ်ဧါ, ဒီးဖါတံၢ်သ့ၣ်တဖၣ် ကထုးကွံာ်အသးလၢတၢ်ကဲ government ဧါန့ၣ် ခဲမုၢ်ဆ့ၣ်တနံၤမ့ၢ်တၢ်လၢအလီၤတံၢ်ဒိၣ်ကတၢၢ်န့ၣ်လီၤ. ဒီပုၢ်ဝဲၢ်နီၤ, တသ့ဖဲသ့ ယကဟဲ update ဂ့ၤဒီပုၢ်ဝဲၢ်ဘၣ်ဃးလၢ တၢ်ဟူးတၢ်ဂဲၤတခါအံၤ မ့ၢ်တၢ်ဟူးတၢ်ဂဲၤလၢအအိၣ်ဒီးတၢ်စိတၢ်ကမီၤ ခီဖျိလၢပှၤထံဖိကီၢ်ဖိ အတၢ်ဟူးထီၣ်ဝဲဒီထံဒီကီၢ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ မ့မ့ၢ်ကညီဖိဒုးမၤမ့ၢ်ဃူဒီပုၢ်ဝဲၢ်သ့ၣ်ဧၢ ဃူဃူ ပှၤဝဲပှၤထံပှၤကီၢ်အံၤန့ၣ် အိၣ်ဒီးလိၣ်ဒီးပာ်ဒီးအိၣ်ဒီး democracy န့ၣ် ပှၤအိၣ်ဒီးတၢ်ခွဲးတၢ်ယာ် ပဝဲဒၣ်ဒီးပတီၢ်တုၤန့ၣ်တတုၤဒံးဘၣ် ပကညီဖိသ့ၣ်မ် ကမ့ၢ်တၢ်တမံၤဃီသးတဖျၢၣ်ဃီလီၤပလိာ်န့ၣ်မးန့ၣ် တၢ်သူၣ်ထီၣ်က့ၤတၢ်သဘျ့ဒီးထံကီၢ်န့ၣ် ကပိာ်ထွဲထီၣ်ဝဲခံ ဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.